ဆၢဂ့ၤဆၢဝါဘၣ်သုကိးဂၤဒဲး ဒီးကွဲမုာ်ဘၣ်သုကိးဂၤဒဲးလီၤ. လၢအိၣ်ဘှံးနံၤတၢ်မၤလိမ့ၢ်နီၤ, ဒီးတနွံညါအံၤ မ့ၢ်ဒၣ်တၢ်မၤလိ 27, ဒီးပတၢ်မၤလိခိၣ်တီန့ၣ် မ့ၢ်ဒၣ်တၢ်အၢၣ်လီၤအီလီၤအလံာ်ခီၣ်ထံး, ဒီးမ့မ့ၢ်မဟါတနွံအံၤန့ၣ် ပမၤလိဝဲဘၣ်ဃးဒီးလၢ ပမိၢ်ပပၢ်နီၢ်အံၣ်အုစီၤဒီးအတၢ်လီၤကမၣ်အဂ့ၢ်ဒီး ပှၤကညီတၢ်လီၤကမၣ်အဂ့ၢ်သ့ၣ်တဖၣ်မ့ၢ်နီၤ. ဒီးမ့မ့ၢ်တနွံညါတၢ်မၤလိလၢပကမၤလိသ့ၣ်တဖၣ်အံၤ အဝဲဘၣ်ထွဲထီၣ်ဒီး တၢ်လၢပကမၤလိဒီတခွါထၢညါအဂ့ၢ်မ့ၢ်နီၤ, ဒီးအဝဲဘၣ်ဃးဒီးတၢ်အၢၣ်လီၤအီလီၤအဂ့ၢ်လၢညါခီ, ဒီးတၢ်အၢၣ်လီၤအီလီၤလၢယွၤမၤတၢ်ဒီး အၢၣ်လီၤလၢအဖိလံၤသ့ၣ်တဖၣ် ဒီးတၢ်အၢၣ်လီၤအီလီၤလၢအမ့ၢ်အတီ လၢအဘၣ်တၢ်ပာ်ဖျါထီၣ်အီၤခဲအံၤသ့ၣ်တဖၣ်မ့ၢ်နီၤ. ဒီးတကးဒံးဘၣ် လၢပဝဲဒၣ်နၤအံၤသ့ၣ်တဖၣ် ပကမၤလိန့ၢ်ဘၣ်တၢ်အၢၣ်လီၤအီလီၤလၢယွၤမၤတၢ်အၢၣ်လီၤဒီးမတၤတဂၤသ့ၣ်တဖၣ်လဲၣ်န့ၣ်, လၢ စီၤအၤဘြၤဟၣ်, စီၤနိအၤ, ဒီးတကးဒံးဘၣ်လၢ စီၤမိၤၡ့, ဒီးအလီၢ်ခံကတၢၢ်တခါမ့ၢ်ဒၣ် တၢ်အၢၣ်လီၤအီလီၤအသီသ့ၣ်တဖၣ်မ့ၢ်နီၤ. ဒီးပကနၢ်ပၢၢ်ထီၣ်စ့ၢ်ကီး တၢ်အၢၣ်လီၤအီလီၤအခီပညီမ့ၢ်မနုၤလဲၣ်, ဒီးတကးဒံးဘၣ် တၢ်ပီးတၢ်လီလၢတဖၣ်လၢအဒုးအိၣ်ထီၣ်ဝဲဒၣ်တၢ်အၢၣ်လီၤအီလီၤသ့ၣ်တဖၣ်အံၤမ့ၢ်မတၤဒ်လဲၣ်. ဒီးတၢ်အၢၣ်လီၤလၢယွၤမၤတၢ်လၢစီၤနိအၤဒီး စီၤမိၤၡ့တၢ်သ့ၣ်အခီပညီမနုၤလဲၣ်. ဒီးတကးဘၣ် လၢတၢ်အၢၣ်လီၤအီလီၤအသီ လၢပတဲဝဲဒၣ်အံၤမ့ၢ်နီၤ အခၢၣ်သးန့ၣ် အမ့ၢ်မတၤဒ်လဲၣ်သ့ၣ်တဖၣ်အံၤလီၤမ့ၢ်နီၤ. အဃိန့ၣ် ပကမၤလိခဲအံၤ ပကလဲၤဘၣ်ဆူအိၣ်ဘှံးလၢတၢ်မၤလိ တၢတၢတသီမ့ၢ်နီၤ. ပကလဲၤလၢ Sunday အတၢ်မၤလိ, တၢ်မၤလိခိၣ်တီကွဲးဒီး တၢ်အၢၣ်လီၤအီလီၤအခီၣ်ထံးခီၣ်ဘိ, လံာ်စီဆှံဆၢန့ၣ် ပထံၣ်န့ၢ်အီၤဖဲ 1 မိၤၡ့ အိၣ် 17 အဆၢဖိ 2, ဒီးယကအၢၣ်လီၤအီလီၤတၢ်ဒီးနၤ, ဒီးယကမၤအါထီၣ်နၤအါကလဲာ်လီၤ. ယအဲၣ်ဒိးစဲးဖးဒီးလၢအဆၢဖိ 9, ဒီးယွၤစံးဘၣ်စီၤအၤဘြၤဟၣ်, နဘၣ်တိၢ်န့ၢ်ယတၢ်အၢၣ်လီၤအီလီၤ, နဲဒၣ်ဒီးနပှၤဟံၣ်ဖိသ့ဒၣ်. အခီပညီကွၢ်လၢလံာ်စီဆှံတဆၢအံၤန့ၣ် ကစၢ်ယွၤ အဲၣ်ဒိးဝဲဒၣ်လၢ ကစၢ်ယွၤအၢၣ်လီၤတၢ်ဒီးစီၤအၤဘြၤဟၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢ ကတိၢ်န့ၢ်ဝဲကစၢ်ယွၤတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. ဒီးတၢ်လၢတၢ်အၢၣ်လီၤအီလီၤန့ၣ် ကလီၤဝါကိးဒၣ်လၢ covenant, ဒီးပမ့ၢ်ကွၢ်ကဒါလၢပတၢ်မၤလိယဲၢ်ထီၣ်ဖဲန့ၣ် လံာ်စီဆှံအလီၢ်လံၤတကတြူၢ်ပူၤ တၢ်အၢၣ်လီၤအီလီၤအိၣ်ဒၣ်အဘျီ 287 ဘျီန့ၣ်လီၤ. တၢ်အၢၣ်လီၤအီလီၤ ပှၤကိးလၢတၢ်အုၣ်သး, တၢ်စၢဖှိၣ်အသးလၢပှၤခံဖုဘၢၣ်စၢၤ, ဒီးမ့ၢ်စ့ၢ်ကီးတၢ်အၢၣ်လီၤ တၢ်ဆၢဃာ်လီၤသးပှၤကညီကဒဲကဒဲဘၢၣ်စၢၤ, မ့ၢ်စ့ၢ်ကီးဝဲဒၣ် ပှၤကညီဒီးယွၤ တၢ်အၢၣ်လီၤအီလီၤန့ၣ်လီၤ. ဒီးတနွံတဘျီအံၤ ပကမၤလိဝဲဒၣ်ဘၣ်ဃးဒီးယွၤအတၢ်အၢၣ်လီၤအီလီၤန့ၣ်လီၤ. ဒီးတၢ်လၢတၢ်အၢၣ်လီၤအီလီၤအံၤ တၢ်သူစ့ၢ်ကီးလၢတၢ်တ့တၢ်ဖျီအတၢ်အၢၣ်လီၤ, လံာ်စီဆှံပာ်ဖျါထီၣ်ဝဲ လၢမၤဒီးပှၤတၢ်ရ့လိာ်သး, ဒီးအဝဲသ့ၣ်တဖၣ်ဘၣ်တီဒီး ဘၣ်တီလိာ်သး ဒ်အအၢၣ်လီၤဝဲအသိး, မါကဘၣ်တီဒီးဝၤ, ဝၤဒီးကဘၣ်အိၣ်ဒီးတၢ်သးတီဒီးမါန့ၣ်လီၤ. ကါဒိၣ်ကတၢၢ်လၢတၢ်အၢၣ်လီၤအီလီၤ လၢမ့ၢ်ဒၣ်ယွၤဒီးပှၤကညီအဘၢၣ်စၢၤန့ၣ်လီၤ. လံာ်စီဆှံအတၢ်အၢၣ်လီၤအီလီၤ ပိာ်အလီအခိၣ်ကျၢၢ်တဖၣ် စံးဝဲဒ်လဲၣ်န့ၣ်, ယွၤအတၢ်အၢၣ်လီၤအီလီၤ, ယွၤအတၢ်စံးပာ်တဖၣ်န့ၣ် ဂၢၢ်ကျၢၤ, ဟးဂီၤတသ့ဘၣ်, ယွၤတကတိၤကဘျံးကဘျၣ်တၢ်ဘၣ်. ဧ့ၤဘြံၤခိၣ် 6 ဆၢဖိ 17 န့ၣ် တဲဖျါထီၣ်ဝဲရှဲရှဲလီၤ. ဒီးအဂၤထံၣ်တဲဝဲဒၣ် တၢ်အၢၣ်လီၤအီလီၤအမူဒါ မ့ၢ်တၢ်ဒိကနၣ်ယွၤအတၢ်ဘၣ်သးဒ်ပာ်ဖျါထီၣ်ဝဲလၢတၢ်မၤလိအဘီ 10 ပူၤအသိးန့ၣ်လီၤ. အခီပညီန့ၣ်ဒီး ကစၢ်တၢ်အၢၣ်လီၤအီလီၤဒီးပဝဲဒၣ်သ့ၣ်တဖၣ်, ပဝဲသ့ၣ်တဖၣ်ပအိၣ်စ့ၢ်ကီးဒီးမူဒါလၢဘၣ်ဒိကနၣ်က့ၤ ယွၤ ဒ်အဝဲယွၤကလုၢ်ကထါ ယွၤတၢ်မၤလိဒ်ပာ်ဖျါထီၣ်ဝဲဒၣ်လၢ လံာ်စီဆှံပူၤ ဒီးတၢ်မၤလိအဘီ 10 ပူၤအသိးန့ၣ်လီၤ. ပကထံၣ်န့ၢ်ဖဲ 5 မိၤၡ့ 4 အဆၢဖိ 13, ဒီးအဂၤထံၣ်တဲဒၣ် ယွၤတၢ်အၢၣ်လီၤအီလီၤ လၢပှဲၤဝဲအဒိၣ်ကတၢၢ် ခီဖျိလၢခရံာ် ဒိးန့ၢ်တၢ်အံးခီၣ်က့ၤအတၢ်ကူၣ်ပာ်န့ၣ်လီၤ. ဝံယၡါယၤ 41 အဆၢဖိ 6. အဃိန့ၣ်ဒီး ဒ်အဖီခိၣ်ပပာ်ဖျါထီၣ်အသိးန့ၣ် ကစၢ်ယွၤတၢ်စံးပာ် လၢလီၤတံၢ်လီၤဆဲး ဒီးပဝဲဒၣ်သ့ၣ်တဖၣ်လၢအဖိလံၤသ့ၣ်တဖၣ်ကဘၣ်အိၣ်ဒီးတၢ်ဒိကနၣ်အီၤ, ဒီးလၢကတၢၢ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢ အဝဲဟဲတူၢ်သံသးလၢပဂီၢ်ဒီးဟ့ၣ်ပှၤတၢ်အံးခီၣ်က့ၤအတၢ်ကူၣ်ပာ်န့ၣ်လီၤ. မ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် တၢ်လုၢ်တၢ်ပာ်အဒိတဖၣ်ဘၣ်တၢ်သိၣ်လိပှၤဂီၢ်မုၢ်ဘၣ်ဃး တၢ်အံးခီၣ်က့ၤအတၢ်ကူၣ်ပာ်န့ၣ်လီၤ. မိၢ်ပၢ်ဖံဖုလၢပျၢၤတဖၣ် ဒီးအံၣ်စရ့လးဖိသ့ၣ်တဖၣ် မၤလိဒုးအိၣ်ထီၣ်ဝဲဒၣ်တၢ်နာ်လၢပှၤအုၣ်က့ၤခီၣ်က့ၤတၢ်တဂၤကဟဲ, ပှၤလၢအပီၢ်ယၢ်ဂ့ၤသး အဝဲသ့ၣ်တဖၣ်ထံၣ်န့ၢ်ဝဲတၢ်ပျၢ်တၢ်ဒဲးဘးဒီးမၤပူၤဖျဲးအီၤဒီးတၢ်ကမၣ်လီၤ. အဝဲသ့ၣ်တဖၣ်လုၢ်ထီၣ်ဝဲဒၣ်လၢသိဖိသွံၣ်န့ၣ်လီၤ. ဒီးတၢ်အၢၣ်လီၤအီလီၤအတၢ်ဆိၣ်ဂ့ၤ ဒီးနီၢ်သးအတၢ်ဒိၣ်ထီၣ်ထီထီၣ် ဟ့ၣ်က့ၤအဝဲသ့ၣ်တဖၣ် ယွၤအက့ၢ်အဂီၤလၢအတၢ်မူန့ၣ်လီၤ. ဒီးပကအဲၣ်ဒိးဖးလံာ်စီဆှံလၢမ့ၢ်တၢ်ကလုၢ်ထူ 2 မိၤၡ့ အဆၢဒိၣ် 19 အဆၢဖိ 5, ဒီးခဲကနံၣ်အံၤ သုမ့ၢ်ဒိကနၣ်ယကလုၢ်သပှၢ်တၢၢ်, ဒီးတိၢ်န့ၢ်ယတၢ်အၢၣ်လီၤအီလီၤဒီး, သုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢယဂီၢ်, ဒိၣ်န့ၢ်ပှၤကလုာ်ခဲလၢာ်တက့ၢ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢဖိလံၤသ့ၣ်တဖၣ် ကဒိကနၣ်အကလုၢ်, ကတိၢ်န့ၢ်တၢ်အၢၣ်လီၤအီလီၤန့ၣ်လီၤ. အဃိန့ၣ် ယွၤအၢၣ်လီၤအီလီၤတၢ်ဒီးဖိလံၤတဖၣ်, ဒီးဟ့ၣ်ပလီၢ်ဖိလံၤသ့ၣ်တဖၣ် ဒ်သိးကဒိကနၣ်အကလုၢ်န့ၣ်လီၤ. အဃိန့ၣ် ပဘၣ်သ့ၣ်ညါပဝဲလၢ ယွၤအတၢ်အၢၣ်လီၤအီလီၤမ့ၢ်ဂ့ၤ, ယွၤဟ့ၣ်ပလီၢ်မ့ၢ်ဂ့ၤ, ဒိးသန့ၤအသးလၢအဖိလံၤသ့ၣ်တဖၣ်တၢ်မူဖီခိၣ်န့ၣ်လီၤ. ယွၤအၢၣ်လီၤတၢ်ဒီးပှၤ, ပမ့ၢ်တဒိကနၣ်ဘၣ်ဒီး ပဒိးန့ၢ်ဘၣ်ပဝဲတၢ်သ့ၣ်တဖၣ် တၢ်အၢၣ်လီၤအီလီၤန့ၣ်တသ့ဘၣ်. အဃိန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ယွၤအၢၣ်လီၤတၢ်ဒီးပှၤလီၤ. ယွၤအဲၣ်ဒိးလၢပကဒိကနၣ်အကလုၢ် ဒ်သိးကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် မ်ပကတိၢ်န့ၢ်ယွၤအတၢ်အၢၣ်လီၤ, ဒီးအိၣ်မူမၤဘၣ်ယွၤအသး ဒိကနၣ်အကလုၢ်တက့ၢ်. ပကဒိးန့ၢ်ဘၣ်တၢ်မူထူယိာ်လၢကစၢ်ယွၤကဟ့ၣ်လီၤပှၤအဃိန့ၣ်လီၤ. တၢ်ဘျုးလီၤ. ပကျဲကဒီးဆူ Monday တၢ်မၤလိမ့ၢ်နီၤ, ပတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤဒီးစီၤနိအၤ. ဖဲယွၤအၢၣ်လီၤတၢ်လီၤစီၤနိအၤ, ပထံၣ်န့ၢ်ဖဲ 1 မိၤၡ့ အခိၣ် 6 အဆၢဖိ 18 မ့ၢ်နီၤ, မ့မ့ၢ်နဲဒၣ်အံၤ ယကမၤဂၢၢ်မၤကျၢၤယတၢ်အၢၣ်လီၤဒီးနၤ, ဒီးနကဘၣ်လဲၤနုာ်လၢကဘီပူၤ, ဒီးနဖိခွါသ့ၣ်ဒီးနမါဒီးနဖိခွါအမါသ့ၣ်တဖၣ် အိၣ်ဒီးနၤလီၤ. ဖဲယွၤအတၢ်အၢၣ်လီၤအီလီၤဒီးစီၤနိအၤလၢ အဝဲကမၤပူၤမၤဖျဲးစီၤနိအၤသ့ၣ်တဖၣ်လီၤ. အဃိန့ၣ်တချုးလၢ ပလဲၤဒီးဖဲ ပကက့ၤတၢ်ဆူလီၢ်ခံတစဲးဖိမ့ၢ်နီၤ, ဖဲဟီၣ်ခိၣ်သ့ၣ်တဖၣ်အဆၢကတီၢ်မ့ၢ် တၢ်အိၣ်သးမၤသးဒ်လဲၣ်မ့ၢ်နီၤ. ဒီးဝဲဖဲ 1 မိၤၡ့ အခိၣ် 6 အဆၢဖိ 5 တုၤလီၤလၢ 8 န့ၣ်မ့ၢ်နီၤ, ပကွၢ်ဒၣ်ဖဲ ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢဒီးကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲတၢ်အၢတၢ်သီကိးမုၢ်နံၤမုၢ်နၤဒဲးလီၤ. ဒီးဝဲဖဲအံၤ ပှၤကညီသ့ၣ်တဖၣ်န့ၣ် အတၢ်ကူၣ်တၢ်ဆိကမိၣ်ဆိကမး မုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤန့ၣ် အိၣ်ထဲအအၢအသီသ့ၣ်တဖၣ်လီၤ. ဒီးယွၤထံၣ်ဝဲဒၣ်ဒီး ယွၤန့ၣ်သးဘၣ်ဒိဝဲဒၣ်လီၤ, ပီၢ်ယၢ်လီၤက့ၤသးလီၤ. ဖဲအဆၢဖိ 6, ဒီးမ့ၢ်အတ့လီၤပှၤကညီလၢဟီၣ်ခိၣ်ချၢဒီး ယွၤပီၢ်ယၢ်လီၤက့ၤအသးဒီး အသးအုးလၢအသးကံၢ်ပူၤလီၤ. ဝါ, ယွၤထံၣ်တၢ်သ့ၣ်တဖၣ်ဒီး အဝဲသူၣ်ဟးဂီၤသးဟးဂီၤတဘၣ်ကတၢၢ်လီၤ. ပှၤကညီလၢအတ့လီၤဝဲ လၢပက့ၤကွၢ်ဒၣ်လၢ 1 မိၤၡ့ အခိၣ် 1 ဖဲဖဲန့ၣ်မ့ၢ်နီၤ, ပထံၣ်ဘၣ်ယွၤတ့လီၤတၢ်သ့ၣ်တဖၣ်ဃံလၤဂ့ၤဝဲဒၣ်ဒိၣ်မးလီၤ. ဒီးပှဲၤလၢလၢပှဲၤပှဲၤဝဲဒၣ်လီၤ. ဘၣ်ဆၣ်သနာ်က့ ခီဖျိတၢ်ဒဲးဘးနုာ်လီၤဝံၤလီၢ်ခံန့ၣ် ဖဲဖဲအံၤ ဟီၣ်ခိၣ်သ့ၣ်တဖၣ် အၢသီဝဲသပှၢ်ကတၢၢ်လၢယွၤမဲာ်ညါန့ၣ် ယွၤတ့လီၤဝဲမးန့ၣ် ပီၢ်ယၢ်လီၤက့ၤသးလီၤမ့ၢ်နီၤ. အဆၢဖိ 7 တဲဝဲလၢ ယွၤစံးဝဲဒၣ် ပှၤကညီလၢယတ့လီၤန့ၣ် ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢဒီး လၢပှၤကညီပၢၢ်လၢဆၣ်ဖိကီၢ်ဖိဒီး တၢ်အစွါအစွဲဒီး ထိၣ်ဧိၤလံၣ်ဧိၤလၢတၢ်ဖးဖီအဂ့ၢ်ဒ်အံၤ, မ့ၢ်ယတ့လီၤဒီးယပီၢ်ယၢ်လီၤက့ၤယသးလီၤ. မ့မ့ၢ်စီၤနိအၤဘၣ်ဘျုးလၢယွၤအမဲာ်ညါလီၤ. ဒီးဖဲ လၢတၢ်န့ၣ်တခါ ဖဲတၢ်အၢတၢ်သီ ယွၤကမၤဟးဂီၤသ့ၣ်တဖၣ်ကီးမ့ၢ်နီၤ, ယွၤထံၣ်ဒၣ် ပှၤဟီၣ်ခိၣ်ဖိအၢသီဒိၣ်မး, ဘၣ်ဆၣ်ယွၤထံၣ်ဒၣ်တဲဝဲဒၣ် ပှၤတီပှၤလိၤအိၣ်ဝဲဒၣ်တဂၤ, မ့ၢ်ဒၣ်စီၤနိအၤလီၤဖဲဖဲမ့ၢ်နီၤ, အဆၢဖိ 8 န့ၣ်တဲဝဲလဲၣ်, မ့မ့ၢ်စီၤနိအၤန့ၣ် ဘၣ်ဘျုးလၢယွၤအမဲာ်ညါလီၤ. အဃိန့ၣ်မ့ၢ်ပှၤတဂၤလၢအဘၣ်ဘျုးမ့ၢ်ဝဲဒၣ်အတီဒီးယွၤလီၤ. ဘၣ်မနုၤအဝဲအဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်မနုၤလဲၣ် မ့ၢ်ကွၢ်ဖဲအဆၢဖိ 9 န့ၣ်မ့ၢ်နီၤ, မ့မ့ၢ်အအံၤမ့ၢ်စီၤနိအၤအစၢၤအသွဲၣ် ဒီးစီၤနိအၤမ့ၢ်ပှၤအတီ, ဒီးပှၤလၢအလၢအပှဲၤလၢပှၤတစိၤအံၤအကျါလီၤ. ဒီးစီၤနိအၤလဲၤတၢ်ဒီးယွၤလီၤ. ဒီးဖဲဖဲအံၤ အဝဲအတီအလိၤ, အအိၣ်မူဒီးယွၤ, အဝဲလဲၤတၢ်ဒီးယွၤလီၤ တဲဝဲဖဲဖဲအံၤ. အဃိန့ၣ် ပထံၣ်ဘၣ်ဖဲဖဲအံၤ လၢတၢ်အၢတၢ်သီအကျါ တၢ်နးတၢ်ဖှီၣ်ပကလဲၣ် ပှၤဟီၣ်ခိၣ်ဖိဆိကမိၣ် အတၢ်ဆိကမိၣ်ဆိကမးအၢသီထဲလဲၣ်ထဲလဲၣ်ဘၣ်ဆၣ်သနာ်က့မ့ၢ်နီၤ ဖဲဖဲအံၤ လၢအကျါန့ၣ် တဲဝဲပှၤတီပှၤလိၤတၢ်ဒီးယွၤန့ၣ် အိၣ်ဝဲဒၣ်ဒံးစ့ၢ်ကီးလီၤ ဖဲဖဲ လၢတၢ်န့ၣ်အဃိန့ၣ် ယွၤမၤတၢ်အၢၣ်လီၤအီလီၤဒီး စီၤနိအၤလီၤ ဖဲဖဲအံၤ. ဒီးပဖးမုၢ်ကီးဖဲ အဆၢဖိ 18 န့ၣ်မ့ၢ်နီၤ တဲဝဲဒၣ် ယမၤတၢ်အၢၣ်လီၤအီလီၤဒီးနၤ လၢနကပူၤဖျဲးဝဲဒၣ် နကနုာ်ဘၣ်လၢကဘီပူၤလီၤ. အဃိန့ၣ် ပထံၣ်ဘၣ်ဖဲ ယွၤမၤတၢ်အၢၣ်လီၤအံၤမ့ၢ်နီၤ အဝဲတၢ်အၢၣ်လီၤအီလီၤန့ၣ် အဝဲဂၢၢ်ကျၢၤဝဲဒၣ်လီၤ. ဒီးဖဲဖဲအံၤ တကတီၢ်ဃီစ့ၢ်ကီးဒီး စီၤနိအၤန့ၣ် ယွၤမၢလီၤဖဲန့ၣ်ဆၢကတီၢ်န့ၣ် စီၤနိအၤန့ၣ် တ့ထီၣ်ကဘီ ဒီးဟီသရၣ်တ့တၢ်ဝဲဒၣ်ခဲလၢာ်ခဲဆ့န့ၣ် နံၣ် 120 အတီၢ်ပူၤန့ၣ် ပှၤတၢ်အိၣ်မူသ့ၣ်တဖၣ်တဆီတလဲဝဲဘၣ်. အမ့ၢ်နမ့ၢ်ဖးဝဲဒၣ်မ့ၢ်နီၤ စီၤနိအၤနုာ်လီၤကဘီမးန့ၣ် အဝဲတသ့ၣ်ညါဘၣ်. မုၢ်လၢ်သးခုတၢ်လီၤ, မုၢ်လၢ် တၢ်လၢဟီၣ်ခိၣ်ချၢ မၤဖဲသးအီၣ်ဖဲသး အမ့ၢ်အတၢ်စံးဆၢန့ၣ် ပက့ၤထံၣ်ဒၣ်ဖဲမ့ၢ်ကီး ဖဲပဖးဝဲဒၣ် 6 အဆၢဖိ 5 န့ၣ်မ့ၢ် အဝဲသ့ၣ် အတၢ်ဆိကမိၣ်ဆိကမိၣ် မုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤန့ၣ် ထဲအအၢအသီလီၤမ့ၢ်နီၤ. အဃိန့ၣ် ပဝဲဒၣ်ပနၤသ့ၣ်တဖၣ် ယုၢ်လံၢ်စီဆှံလၢအသီပူၤန့ၣ် ဟ့ၣ်ပလီၢ်ပဝဲဒၣ်နၤသ့ၣ်တဖၣ်စ့ၢ်ကီးလီၤမ့ၢ်. ပမ့ၢ်ကွၢ်ဒၣ်မးသဲခိၣ် 24 န့ၣ် ဟ့ၣ်ပလီၢ်ပဝဲဒၣ်နၤသ့ၣ်တဖၣ် လၢ ဖဲအဆၢဖိ 37 န့ၣ် စံးဝဲဒ်လဲၣ်မ့ၢ်နီၤ. 24 အဆၢဖိ 37 ဒ်တၢ်မၤအသးလၢစီၤနိအၤအမုၢ်နံၤတဖၣ်အသိးန့ၣ် တုၤပှၤကညီဖိခွါကဟဲလီၤဒီး တၢ်ကမၤအသးဒ်န့ၣ်အသိးလီၤ. အဂ့ၢ်ဒ်အံၤ, ဒ်မုၢ်နံၤမုၢ်နၤလၢထံတကျၢၤလုာ်ဘၢဒံးဘၣ်တၢ်န့ၣ်, ဒီးပှၤအီၣ်တၢ်အီတၢ်န့ၢ်မါန့ၢ်ဝၤတုၤလီၤလၢမုၢ်နံၤတနံၤလၢစီၤနိအၤလဲၤနုာ်လၢကဘီပူၤ, ဒီးတသ့ၣ်ညါဘၣ်တုၤလီၤလၢထံလုာ်ဘၢတၢ်ဟဲဒီး စိာ်ဝံၤအီၤခဲလၢာ်အသိးန့ၣ်, တုၤပှၤကညီဖိခွါအံၤကဟဲဒီး တၢ်ကမၤအသးဒ်န့ၣ်အသိးလီၤ. အဃိန့ၣ် ပဝဲဒၣ်နၤသ့ၣ်တဖၣ်ဖဲအံၤ လံာ်စီဆှံပလီၢ်ပဝဲဒၣ်နၤသ့ၣ်တဖၣ် ပမ့ၢ်ကွၢ်ဟီၣ်ခိၣ်စိၤဆၢကတီၢ်လၢပအိၣ်ခဲအံၤမ့ၢ်နီၤ, အၢသီကီၢ်ခဲနးနးဖှီၣ်ဖှီၣ်ဝဲဒၣ်လီၤ. ဒီးယွၤတၢ်အၢၣ်လီၤအိၣ်လီၤဒီးပှၤလၢ ပှၤလၢမ့ၢ်တီဒီးအီၤ တၢ်သ့ၣ်ကပူၤဖျဲးဝဲဒၣ်လီၤ. ဒီးယွၤအၢၣ်လီၤတၢ်ဒီး စီၤနိအၤန့ၣ် အဝဲတဲဝဲလၢ ယကမၤပူၤမၤဖျဲးလီၤ. ခီဖျိစီၤနိအၤန့ၣ် အဝဲလဲၤဒီးယွၤ, အဝဲအိၣ်တီဒီးယွၤ, အဟံၣ်ဖိဃီဖိန့ၣ် အိၣ်တီဒီးယွၤ, လၢတၢ်န့ၣ်အဃိန့ၣ် အဝဲသ့ၣ်ပူၤဖျဲးဝဲဒၣ်လီၤမ့ၢ်နီၤ လီၢ်ခံကတၢၢ်န့ၣ်. အဃိန့ၣ် ဒီပုၢ်ဝဲၢ်သ့ၣ် ပဝဲဒၣ် ယွၤအတၢ်အၢၣ်လီၤအီလီၤအိၣ်ဒီးပှၤလၢအကမၤစၢၤပှၤ, အတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ဃံလၤဝဲဒိၣ်မး. အဃိန့ၣ်ဒီး ပမ့ၢ်စဲးကွၢ်ဖဲဖဲန့ၣ်မ့ၢ်နီၤ ဒီးမ့ၢ်ယွၤအဲၣ်ဒိးက့ၤမၤသီတၢ်ခဲလၢာ်လီၤ. တၢမိၤၡ့ခိၣ် 9 န့ၣ်မ့ၢ်နီၤ ယွၤတဲကဒါဒီးစီၤနိအၤဖဲဖဲန့ၣ် အဝဲတၢ်အၢၣ်လီၤအီလီၤဖဲန့ၣ် ပတဲလၢဟ့ၣ်နၤတၢ်အၢၣ်လီၤလၢသီ ဖဲဖဲန့ၣ် လၢအဝဲသ့ၣ်ကဘၣ်ကွၢ်ဆၢဝဲဒၣ် ဆၣ်ဖိကီၢ်ဖိ ဒီးယွၤမၤတၢ်အၢၣ်လီၤအီလီၤအသီဒီးတဘျီ မ့ၢ်ယွၤအဲၣ်ဒိးက့ၤမၤသီထီၣ်က့ၤတၢ် ဒီးပဝဲဒၣ်နၤသ့ၣ်တဖၣ်ဖဲဖဲအံၤစ့ၢ်ကီးမ့ၢ်နီၤ ယွၤအၢၣ်လီၤတၢ်လီၤပှၤလံ. ပမ့ၢ်ဃုထၢအီၤ ပမ့ၢ်ပိာ်ထွဲခံန့ၣ်မ့ၢ်နီၤ ယွၤန့ၣ်မ့ၢ်ပှၤလၢအတီလီၤမ့ၢ်နီၤ. လၢတၢ်န့ၣ်အဃိန့ၣ် ဖဲဖဲအံၤမ့ၢ် ပမ့ၢ်ကွၢ်ဒၣ်ဖဲဖဲလၢ မးသဲခိၣ် 24 အဆၢဖိ 13 န့ၣ်မ့ၢ်နီၤ ဂ့ၤပဝဲဒၣ်နၤသ့ၣ်တဖၣ် ပှၤလၢမ့ၢ်တီဒီးယွၤန့ၣ် မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. မ့ၢ်တၢ်ဂ့ၤဒိၣ်မးလီၤဖဲဖဲမ့ၢ်နီၤ တဲဝဲပှၤလၢမ့ၢ်အိၣ်တီဒီးယွၤတုၤတၢ်ကတၢၢ်တစုန့ၣ် ကပူၤဖျဲးဝဲဒၣ်လီၤ. ဒ်န့ၣ်အသိးလီၤ ပထံၣ်ဘၣ်ဖဲမ့ၢ် စီၤနိအၤ ဒီးဟံၣ်ဖိဃီ အဝဲသ့ၣ်အိၣ်တီဒီးယွၤတုၤတၢ်ကတၢၢ်လီၤ. ဒ်ယွၤတဲဝဲအသိး အဝဲသ့ၣ်လူၤမိၢ်ပာ်ပာ်ထွဲဝဲ လူၤပိာ်ဝဲဒၣ်ယွၤခံအဃိန့ၣ် အဝဲသ့ၣ်သးသမူပူၤဖျဲးဝဲဒၣ်လီၤမ့ၢ်နီၤ. အဃိန့ၣ် ပဝဲဒၣ်နၤသ့ၣ်တဖၣ်စ့ၢ်ကီး ယွၤန့ၣ် မၤလၢပှဲၤဝဲဒၣ်အတၢ်အၢၣ်လီၤသ့ၣ်တဖၣ်လီၤ. ဒ်သိးယွၤန့ၣ် ကသ့ၣ်ဆှီဝဲဒၣ်ဟီၣ်ခိၣ်တဘ့ၣ် ပဝဲဒၣ်နၤယၤ ပသ့ၣ်ညါဝဲဒၣ်လီၤ. မုၢ်တနံၤအဆၢကတီၢ်ကမ့ၢ်ဘၣ်ခဲကီးန့ၣ်မ့ၢ်နီၤ. အဃိန့ၣ် ဖဲတၢ်ဆၢကတီၢ်အိၣ်ဒံးပှၤခါ မ်ပကဟံးဃာ် ယွၤအတၢ်အၢၣ်လီၤအီလီၤသ့ၣ်တဖၣ်, ယွၤအတၢ်အၢၣ်လီၤလၢအၢၣ်လီၤသ့ၣ်တဖၣ်န့ၣ် အကမၤပူၤဖျဲးပှၤလီၤ. ပမ့ၢ်တီဒီးအီၤန့ၣ် တုၤတၢ်ကတၢၢ်န့ၣ်မ့ၢ်နီၤ. အဃိန့ၣ် မ်ယွၤန့ၣ် အဲၣ်ဒိးရ့လိာ်ဒီးအသးဒီးပဝဲဒၣ်နၤသ့ၣ်တဖၣ် ပကမၤဂ့ၤထီၣ်က့ၤ ပတၢ်ရ့လိာ်သးယွၤသ့ၣ်တဖၣ်မ့ၢ်နီၤ. ခီဖျိလၢ ပတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်မူပူၤ ဒီးပတဲလဲၣ် အဝဲ ပကကဒိကနၣ်ကလုၢ် ပကရ့လိာ်သးဒီးအီၤ ဒီးဒ်န့ၣ်မးဒီးပတဲလဲၣ် ပဝဲဒၣ်နၤသ့ၣ်တဖၣ် ပကပူၤဖျဲးဝဲဒၣ်လီၤမ့ၢ်နီၤ. ဘၣ်မနုၤဃိလဲၣ် တဲဝဲဒၣ် ယွၤကဟဲက့ၤန့ၣ် ဘူးထီၣ်တၢ်လံမ့ၢ်နီၤ. ဒီး ပဒုၣ်ပဒါမုၣ်ကီၤလံၢ်န့ၣ် အဝဲကမၤဟးဂီၤပှၤလီၤ. ဘၣ်ဆၣ်သနာ်က့ ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ဂၢၢ်ကျၢၤဝဲဒၣ် ဒီးတီဝဲလိၤဝဲ တုၤတၢ်ကတၢၢ်တစုလီၤမ့ၢ်နီၤ. သးခုဒိၣ်မး, နန့ၣ်ကဒီးတၢ်ခွဲးတၢ်ယာ်တဘျီလံ, လၢကဘၣ်စံးတိၢ်ဝဲကစၢ်ကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲဝဲတၢ်မၤလိ လၢအမ့ၢ်ဝဲဒၣ်တၢ်မၤလိခံ Tuesday လၢအမ့ၢ်ဝဲဒၣ်မုၢ်သၢနံၤန့ၣ်လီၤ. တနံၤညါအံၤတၢ်မၤလိခိၣ်တီမ့ၢ်ဝဲဒၣ် စီၤအၤဘြၤဟၣ်အတၢ်အၢၣ်လီၤအီလီၤ လၢကလီၤဝါကျိာ်န့ၣ်မ့ၢ်ဝဲဒၣ် Abraham Covenant အတၢ်အၢၣ်လီၤအီလီၤန့ၣ်လီၤ. ယွၤကိးထီၣ်ဝဲဒၣ်စီၤအၤဘြၤဟၣ် ဒီးကဘၣ်လဲၤဝဲဒၣ် တၢ်လီၢ်လၢ ယွၤကဒုးနဲၣ်အီၤ လၢအဝဲကဘၣ်လဲၤဝဲန့ၣ်လီၤ. တချုးလၢစီၤအၤဘြၤဟၣ်လဲၤဒံးဘၣ်အကတီၢ်ခါန့ၣ် ယွၤန့ၣ် အဝဲ offer ဝဲ ဒီးဟ့ၣ်ပာ်ဝဲဒၣ် စီၤအၤဘြၤဟၣ် အတၢ်အၢၣ်လီၤအီလီၤလၢအဒိၣ်အမုၢ်သ့ၣ်တဖၣ်လီၤ. အဝဲအံၤမ့ၢ်ဝဲဒၣ်အဆိကတၢၢ်တခါလၢ ယွၤပာ်ဖျါထီၣ်ဝဲဒၣ် အတၢ်အၢၣ်လီၤအီလီၤ ဒီးဆူစီၤအၤဘြၤဟၣ်အအိၣ်န့ၣ်လီၤ. ကဒံးဘၣ်ဒီးဖဲဖဲန့ၣ် ပမ့ၢ်ကွၢ်လၢ 1 မိၤၡ့ အိၣ် 12 အဆၢဖိ 1 တုၤလၢ 3 န့ၣ် ယွၤကတိၤဝဲတၢ်ကတိၤတလီၢ်လီၢ်ဖဲအံၤ တဲဝဲ repeated word လၢအမ့ၢ်ဝဲဒၣ် I will ယက တဘျုးထံၣ်ညါဖဲအံၤ. အဃိဒီးတၢ်ကတိၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ကူၣ်လၢစီၤအၤဘြၤဟၣ် ဒ်သိးလၢ ယွၤ အတၢ်အၢၣ်လီၤအီလီၤလၢအဒိၣ်အမုၢ်ဝဲအံၤန့ၣ် ကဟ့ၣ်ဝဲဒၣ်စီၤအၤဘြၤဟၣ်န့ၣ်လီၤ. ဒ်သိးလၢအဝဲကန့ၢ်ဘၣ်ဝဲဒၣ် တၢ်ဟ့ၣ်ဝဲအံၤအဂီၢ်န့ၣ် အဆိကတၢၢ်န့ၣ် အဝဲကဘၣ်ဟးထီၣ်ဝဲဒၣ်လၢ တၢ်လီၢ်လၢအဝဲအိၣ်ဆိးဝဲလီၤ. ဒီးပထံၣ်ဘၣ်လၢ 1 မိၤၡ့ အခိၣ် 12 အဆၢဖိ 1 တုၤလၢ 3 န့ၣ်, ဒီးအဝဲမ့ၢ်ဟးထီၣ်လၢထံလီၢ်ကီၢ်ပူၤန့ၣ် ဒီးအကဒိးန့ၢ်ဝဲဒၣ် တၢ်အၢၣ်လီၤအီလီၤဖဲအံၤ နွံခါဖဲအံၤ, နာ်က့တၢဖဲန့ၣ် ယကဒုးနဲၣ်နၤ တၢ်လီၢ်လၢနကဘၣ်လဲၤဝဲ, ခံခါတခါန့ၣ်ဖဲန့ၣ် ယကဒုးကဲနၤလၢပှၤကလုာ်လၢအဒိၣ်, ယကဆိၣ်ဂ့ၤနၤ, ဒီးယကဒုးဒိၣ်ထီၣ်ဝဲဒၣ်နမံၤနသၣ်, I will make you famous. လွံၢ်ထံၣ်တထံၣ်န့ၣ်ဖဲန့ၣ် you will be blessing to other, နကကဲထီၣ်ဝဲဒၣ်တၢ်ဆိၣ်ဂ့ၤဆူပှၤဂၤန့ၣ်လီၤ. ပမ့ၢ်ကွၢ်ဖဲန့ၣ် ခီဖျိလၢအဝဲဖိဒိၣ်ခွါစီၤလိာ် လဲၤတၢ်တပူၤဃီဒီးစီၤအၤဘြၤဟၣ်အဃိ, ခီဖျိလၢစီၤအၤဘြၤဟၣ်ဘၣ်ဆိၣ်ဂ့ၤအဃိန့ၣ် အဖိဒိၣ်ခွါစီၤလိာ်ဒၣ်လဲာ်နာ်က့န့ၣ် ဘၣ်ဆိၣ်ဝဲစ့ၢ်ကီးလီၤ. ကဲဘၣ်ယဲၢ်ထံၣ်တထံၣ်န့ၣ် I will bless those who bless you, ပှၤလၢဆိၣ်ဂ့ၤနၤသ့ၣ်တဖၣ်န့ၣ် ယကဆိၣ်ဂ့ၤအဝဲသ့ၣ်စ့ၢ်ကီးလီၤ. ကဲဘၣ်ဃုထံၣ်တထံၣ်ဖဲန့ၣ် ပှၤသ့ၣ်တဖၣ်လၢဆိၣ်အၢနၤန့ၣ် ဒီးယကစံၣ်ညီၣ်အဝဲသ့ၣ်တဖၣ်, ဒီးအရ့ဒိၣ်တၢ်တခါဖဲန့ၣ် နွံထံၣ်တထံၣ်န့ၣ် all the family on earth will be blessed through you, ဒီးဟံၣ်ဖိဃီဖိလၢဟီၣ်ခိၣ်ချၢ ကလုာ်ဒူၣ်သ့ၣ်တဖၣ်လၢဟီၣ်ခိၣ်ချၢခဲလၢာ်ခဲဆ့ ကဘၣ်ဆိၣ်ဂ့ၤခီဖျိလၢနၤအဃိန့ၣ်လီၤ. ယွၤကိးထီၣ်ဝဲဒၣ်စီၤအၤဘြၤဟၣ် ခီဖျိလၢတၢ်လီၢ်လၢအဝဲအိၣ်ဝဲဆိးဝဲအလီၢ်န့ၣ် မ့ၢ်တၢ်လီၢ်တခါလၢပှဲၤဝဲဒီးတၢ်ဘါတၢ်ဂီၤတၢ်ဖီၣ်, ကဲဘၣ်ဒီးအဝဲသ့ၣ်ဘါထီၣ်ဝဲဒၣ်တၢ်ဂီၤအါအါဂီၢ်ဂီၢ်, ဒီးအဝဲသ့ၣ်နာ်ဝဲစ့ၢ်ကီးလၢ အဝဲသ့ၣ်မ့ၢ်ဘါထီၣ်ဝဲဒၣ်တၢ်ဂီၤအါအါန့ၣ် ကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤအါအါအဃိန့ၣ် အဝဲသ့ၣ်ဘါတၢ်ဂီၤတၢ်ဖီၣ် ဒီဒူၣ်ဒီထၢဒ်န့ၣ် အိၣ်ဝဲစ့ၢ်ကီးလီၤ. တၢ်အနဝ့ၢ်လၢအဝဲအိၣ်ဝဲဆိးဝဲအလီၢ်န့ၣ် ဝ့ၢ်အူးဝဲန့ၣ် အဝဲမၤတၢ်ဆဲးကျိးဒီးဘၤဘူလိၣ် ခီဖျိလၢအဝဲမ့ၢ်ဝဲဒၣ်ယွၤအပှၤဃုထၢအဃိန့ၣ် အကဘၣ်ဟးထီၣ်ဝဲဒၣ်လၢဝ့ၢ်လၢမၤတၢ်ဆဲးကျိးဒီးဘၤဘူလိၣ်ဝဲန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢလီၣ်ဖျါ 18 အဆၢဖိ 3 တုၤ 4 န့ၣ် ကလူးလၢအဂၤတဂၤဟဲလီၤဒီးကိးပသူလၢအကလုၢ်သီၣ်ဖးဒိၣ်, ဒီးစံးဝဲဒ်လဲၣ်, ဘၤဘူလိၣ်လီၤပှီၢ်လံ, ဒီးဝ့ၢ်ဖးဒိၣ်ဝဲအံၤလီၤပှီၢ်လံ. စံးတၢ်န့ၣ် ကဘၣ်ဟးထီၣ်လၢဘၤဘူလိၣ်လီၤ. အဃိဒီး ယွၤကိးထီၣ်ဝဲဒၣ်စီၤအၤဘြၤဟၣ် လၢကဘၣ်ဟးထီၣ်ဝဲဒၣ် ဝ့ၢ်လၢအမ့ၢ်ဝဲဒၣ်ဝ့ၢ်အူးဝဲန့ၣ် ဝ့ၢ်လၢအဝဲမၤတၢ်ဆဲးကျိးဒီးဘၤဘူလိၣ်, ဒီးအဝဲကဘၣ်ဟးထီၣ်ဝဲလၢအပူၤန့ၣ်စ့ၢ်ကီးလီၤ. ဒ်သိးလၢစီၤအၤဘြၤဟၣ် ကဒိးန့ၢ်ဘၣ်ဝဲဒၣ် တၢ်အၢၣ်လီၤအီလီၤအဝဲန့ၣ်န့ၣ် အဝဲဘၣ်လဲၤခီဖျိဝဲဒၣ်တၢ်မၤကွၢ်, ယွၤဟ့ၣ်လီၤဝဲတၢ်ကလုၢ်စ့ၢ်ကီး go forward ကဘၣ်လဲၤဝဲဒၣ်ခါဆူညါန့ၣ်လီၤ. ဒီးဧ့ၤဘြံၤ 11 ဆၢဖိ 8 န့ၣ် စီၤအၤဘြၤဟၣ် ဒိကနၣ်ဝဲဒၣ်ယွၤ by faith ခီဖျိလၢအဝဲအိၣ်ဒီးတၢ်နာ်အဃိ အဝဲဒိကနၣ်ဝဲဒၣ်ယွၤန့ၣ်လီၤ. ဘၣ်မနုၤအဃိလၢစီၤအၤဘြၤဟၣ်ဝဲအံၤန့ၣ် အိၣ်ဒီးတၢ်နာ်န့ၣ်လဲၣ်. ခီဖျိလၢအဝဲအတၢ်ဒိကနၣ်အဃိ, ခီဖျိအတၢ်ဒိကနၣ်ဝဲအံၤန့ၣ် အဝဲစံးဆၢဝဲဒၣ်က့ၤဝဲဒၣ် အတၢ်နာ်ဟဲအိၣ်ဒီးဝဲ ခီဖျိလၢအဝဲအတၢ်ဒိကနၣ်အဃိန့ၣ် အဝဲအတၢ်အဲၣ်ဝဲဒၣ်ယွၤ, အတၢ်ရ့လိာ်သးဒီးယွၤဖဲန့ၣ် အါထီၣ် ကဒံးဘၣ်ဒီး အဝဲပိာ်ထွဲဝဲစ့ၢ်ကီး ယွၤအတၢ်ဘၣ်သးန့ၣ်စ့ၢ်ကီးလီၤ. အတၢ်ဒိကနၣ်မ့ၢ်တအိၣ်သၢပျၢၤန့ၣ် တၢ်နာ်ဝဲအံၤန့ၣ် တဟဲထီၣ်စ့ၢ်ကီးဘၣ်. ဒ်သိးလၢတၢ်နာ်ဝဲအံၤန့ၣ် ကအိၣ်အဂီၢ်ဒီး အဆိကတၢၢ်န့ၣ် အဝဲကဘၣ်စးထီၣ်ဝဲဒၣ်လၢတၢ်ဒိကနၣ်န့ၣ်လီၤ. တၢ်နာ်တခါအံၤန့ၣ် ပသ့ၣ်ညါလီၤ မ့ၢ်အတၢ်အရ့ဒိၣ်လၢပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ်လီၤ. ပတၢ်နာ်မ့ၢ်တအိၣ်သၢပျၢၤဘၣ်န့ၣ် ပထံၣ်ဘၣ်ယွၤတသ့စ့ၢ်ကီးဘၣ်လီၤ. အဃိန့ၣ်ဖဲန့ၣ် ခီဖျိလၢစီၤအၤဘြၤဟၣ်အိၣ်ဒီးတၢ်ဒိကနၣ်အဃိ စီၤအၤဘြၤဟၣ် နာ်ဝဲဒၣ်ယွၤန့ၣ်လံ, အနာ်ဝဲဒၣ်ယွၤလံ. ခံထံၣ်တထံၣ် ခီဖျိလၢအဝဲအိၣ်ဒီးတၢ်ဒိကနၣ်အဃိန့ၣ် အဝဲနာ်ဝဲယွၤစ့ၢ်ကီးလံ. ခီဖျိလၢအဝဲအိၣ်ဒီးတၢ်ဒိကနၣ်အဃိန့ၣ် အဝဲနာ်ဝဲဒၣ်ဒ်ယွၤအၢၣ်လီၤအီလီၤအသိးစ့ၢ်ကီးလီၤ. ကဲဒံးဘၣ်ဖဲန့ၣ် ခီဖျိလၢတၢ်ဒိကနၣ်အဃိ အဝဲပာ်တီၢ်ဝဲဒၣ်အဟံၣ်ဖိဃီဖိ, ပာ်တီၢ်ဝဲဒၣ်ဖဲန့ၣ် အဘူးထံဆွေမျိုးသ့ၣ်တဖၣ် ဒီးပာ်တီၢ်ဝဲဒၣ်အစ့လီၢ်စ့ကျဲသ့ၣ်တဖၣ်, ဒီးလဲၤဝဲဒၣ်တၢ်လီၢ်စု ဒီးတၢ်လီၢ်လၢအဝဲတသ့ၣ်ညါဘၣ်, တလဲၤတုၤဘၣ်နီတဘျီဘၣ်, ဒီးလဲၤဝဲဒ်န့ၣ်လီၤ. ပမ့ၢ်ကွၢ်ဖဲန့ၣ် လၢတၢ်အၢၣ်လီၤအီလီၤဝဲဒၣ်စီၤအၤဘြၤဟၣ်အကျါန့ၣ် တၢ်အၢၣ်လီၤအီလီၤတခါဒီးဖဲအံၤ လၢပထံၣ်ဘၣ်လၢ 1 မိၤၡ့ 12 အဆၢဖိ 3 န့ၣ် All the family on earth will be blessed through Abram. ဟံၣ်ဖိဃီဖိလၢဟီၣ်ခိၣ်ဒီတဘ့ၣ်ကျၢၤန့ၣ် ကဘၣ်ဆိၣ်ဂ့ၤခီဖျိလၢစီၤအၤဘြၤဟၣ်. တၢ်ကတိၤဝဲန့ၣ် အခီပညီတၢ်မနုၤလဲၣ်. ပထံၣ်ဘၣ်လၢကလၤတံခိၣ် 3 အဆၢဖိ 6 ဒီးတုၤလၢ 9 န့ၣ် စီၤအၤဘြၤဟၣ်နာ်ယွၤ, ခီဖျိလၢအဝဲအိၣ်ဒီးတၢ်နာ်အဃိန့ၣ် ယွၤဂံၢ်အီၤဒ်ပှၤတီပှၤလိၤတဂၤအသိး, ဒ်န့ၣ်အသိးစ့ၢ်ကီးတဲဝဲဖဲအံၤ, ပှၤသ့ၣ်တဖၣ်လၢနာ်ဝဲဒၣ်ယွၤ, စူၢ်က့ၤနာ်က့ၤဝဲဒၣ်ယွၤတဂၤလၢ်န့ၣ် ကမ့ၢ်ဝဲဒၣ် They are real children of Abraham. မ့ၢ်ဝဲဒၣ် စီၤအၤဘြၤဟၣ်, စီၤအၤဘြၤဟၣ်အဖိလံၤအနီၢ်ကီၢ်န့ၣ်လီၤ. စံးန့ၣ်ဖဲန့ၣ် ဒ်စီၤအၤဘြၤဟၣ် ယွၤဂံၢ်အီၤဒ်ပှၤတီပှၤလိၤအသိး, ပဝဲသ့ၣ်တဖၣ်လၢစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ပကန့ၢ်ဘၣ်စ့ၢ်ကီး တၢ်မုၢ်လၢ်တမံၤဃီ, ဒီးယွၤကဂံၢ်ပှၤစ့ၢ်ကီးလၢပှၤတီပှၤလိၤအကျါ ဒ်စီၤအၤဘြၤဟၣ်အသိးန့ၣ်လီၤ. ဘၣ်မနုၤန့ၣ် ခီဖျိလၢပမ့ၢ်ဝဲဒၣ် စီၤအၤဘြၤဟၣ်အဖိအဃိန့ၣ်လီၤ. ဒီး ပမ့ၢ်ကွၢ်လၢအဆၢဖိ 9 န့ၣ် ယွၤစံးဘၣ်ဝဲစီၤအၤဘြၤဟၣ်ဒ်လဲၣ်, All nations will be blessed through you. ပှၤကလုာ်ဒူၣ်ခဲလၢာ်ခဲဆ့ ကဘၣ်ဆိၣ်ဂ့ၤခီဖျိနၤအဃိလီၤ. တမ့ၢ်ထဲဒၣ်ပှၤယူဒၤဖိဘၣ်. မ့မ့ၢ်တခီန့ၣ် ပၣ်ဃုာ်စ့ၢ်ကီးကလုာ်ဒူၣ်ခဲလၢာ်, ပၣ်ဃုာ်စ့ၢ်ကီး ပှၤတခီဘီမုၢ်ဖိ ကဘၣ်ဆိၣ်ဂ့ၤဝဲဒၣ် ခီဖျိလၢစီၤအၤဘြၤဟၣ်အဃိလီၤ. ပသးခုဒိၣ်မးလၢ ပပၣ်ဃုာ်လၢစီၤအၤဘြၤဟၣ်အချံအသၣ်အဃိလီၤ. စံးတၢ်န့ၣ် ပမ့ၢ်စူၢ်က့ၤနာ်က့ၤဝဲဒၣ်ကစၢ်ခရံာ်န့ၣ် ပမ့ၢ်ဝဲဒၣ်စီၤအၤဘြၤဟၣ်အချံသ့ၣ်တဖၣ်လီၤ. ဒီးယနာ်စၢဃဲၤလၢ ခီဖျိလၢပမ့ၢ်ဝဲဒၣ်စီၤအၤဘြၤဟၣ်အချံအဃိန့ၣ် ယွၤကဂံၢ်ပှၤစ့ၢ်ကီးလၢပှၤတီပှၤလိၤအကျါန့ၣ်စ့ၢ်ကီးလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးဂၤဒဲး ထူးထီၣ်န့ၣ်တက့ၢ်. တၢ်ဘျုးလီၤ. က့ၤလံနၤ ခဲအံၤပကလဲၤဒီးတၢ်မၤလိသီတတီၤဖဲမုၢ်လွံၢ်နံၤတနံၤ, ခိၣ်တီန့ၣ်ဘၣ်ဃးဒီး ကစၢ်ယွၤအတၢ်အၢၣ်လီၤဒီးစီၤမိၤၡ့. ကစၢ်ယွၤအတၢ်အၢၣ်လီၤဒီးစီၤမိၤၡ့ ပကကွၢ်ဖဲအံၤ လံာ်စီဆှံဖဲ 2 မိၤၡ့ 6 ဆၢဖိ 7 လံာ်စီဆှံတဲဝဲဒ်လဲၣ်, ကစၢ်ယွၤကတိၤတၢ်ဖဲန့ၣ် ကစၢ်ယွၤတဲဝဲဒၣ်န့ၣ်, ဒီးယကပာ်သုလၢပှၤဂီၢ်မုၢ်လၢယဂီၢ်. ယွၤကတိၤတၢ် ယွၤတဲဝဲန့ၣ် ယကပာ်သု, ခီဖျိသုကကဲပှၤဂီၢ်မုၢ်လၢယဂီၢ်, ဒီးယကကဲထီၣ်ကစၢ်လၢသုဂီၢ်, ဒီးသုကသ့ၣ်ညါလၢယမ့ၢ်ယွၤသုကစၢ်လၢအဒုးဟးထီၣ်ကွံာ်သုလၢပှၤအဲၤကူပတူးဖိအတၢ်ဝံတၢ်ယိးအဖီလာ်လီၤ. ဖဲန့ၣ်ကစၢ်ယွၤကတိၤတၢ်ဒီးစီၤမိၤၡ့, ကစၢ်ကတိၤတၢ်ဒီးပှၤအံၣ်စရ့လးဖိခီဖျိစီၤမိၤၡ့လၢ ကစၢ်တဲ တဲဘၣ်ပှၤဂီၢ်မုၢ်သ့ၣ်တဖၣ်အံၤလၢ တဲဘၣ်ဝဲသ့ၣ်တဖၣ်အံၤလၢ ယကဘၣ်သးပာ်အဝဲသ့ၣ် အဝဲသ့ၣ်ကကဲဝဲဒၣ်ယပှၤဂီၢ်မုၢ်, ယဘၣ်သးလၢအဝဲသ့ၣ်ကကဲဝဲဒၣ်ယပှၤဂီၢ်မုၢ်, ဒီးယဘၣ်သးလၢ ကဲအဝဲသ့ၣ်ကစၢ်, ဘၣ်မနုၤယဘၣ်သးဒုးသ့ၣ်ညါအဝဲသ့ၣ်လၢယမ့ၢ်ကစၢ်တဂၤလၢ ထုးထီၣ်က့ၤအဝဲသ့ၣ်လၢကုလီၤလၢကီၢ်အဲၤကူပတူးပူၤ အဃိန့ၣ် ကစၢ်ယွၤဟ့ၣ်လီၤအဝဲသ့ၣ် တၢ်အၢၣ်လီၤအတၢ်မၤလိာ်ဖဲ လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကသ့ၣ်နီၣ်လီၤအသးလၢ ယွၤတဂၤအံၤ မ့ၢ်ယွၤတဂၤလၢထုးထီၣ်အဝဲသ့ၣ်လၢကုလီၤ. ဒီးဖဲအံၤန့ၣ် ပမ့ၢ်ကွၢ်ဒီး ပမ့ၢ်ကွၢ်က့ၤတၢ်မၤလိလၢလီၢ်ခံသ့ၣ်တဖၣ်စ့ၢ်ကီး ကဲလီၤ ကစၢ်ယွၤအၢၣ်လီၤ စီၤနိအၤ လၢ နကဘၣ်ဟးထီၣ် ဒီးယကမၤပူၤဖျဲးနၤ. ကစၢ်ယွၤအၢၣ်လီၤစီၤအၤဘြၤဟၣ်လၢ နကဘၣ်ဟးထီၣ် ဒီးယကဆိၣ်ဂ့ၤနၤချံနသၣ်သ့ၣ်တဖၣ်, နကဲထီၣ်ဘီမုၢ်ဖးဒိၣ်. ဒီးကစၢ်ယွၤအၢၣ်လီၤ ကစၢ်ယွၤမၤတၢ်မၤလိာ်ဒီးပှၤအံၣ်စရ့လးဖိသ့ၣ်တဖၣ်လၢ ယကမၤထူၣ်ဖျဲးနၤလၢကုလီၤ, မုၢ်ဘျီန့ၣ် ယကဒုးကဲထီၣ်ပှၤကလုာ်လီၤဆီလၢနကမၤတၢ်လၢယဂီၢ်. အဝဲကစၢ်ယွၤန့ၣ် ဖဲန့ၣ် အမၤစၢၤဒၣ်ဝံၤ အဝဲဃ့တၢ်အၢၣ်လီၤလၢ အဝဲအၢၣ်လီၤနၤလၢအဝဲကဒုးကဲနၤပှၤတဖု, အဝဲမၤစၢၤနၤဝံၤ အဝဲအၢၣ်နၤလၢအဝဲကဆိၣ်ဂ့ၤနၤ. သနာ်က့န့ၣ် အတၢ်အၢၣ်လီၤန့ၣ် နကဘၣ်မၤပိာ်ထွဲစ့ၢ်ကီး. ခီဖျိန့ၣ် နမ့ၢ်ဘၣ်သးလၢနကကဲထီၣ်ပှၤလီၤဆီတဖုန့ၣ် နကဘၣ်မၤပိာ်ထွဲယကလုၢ်ကထါသ့ၣ်တဖၣ်အံၤ. ခီဖျိန့ၣ် ဖဲကစၢ်ယွၤတဲဝဲသ့ၣ်လၢ သုကဲထီၣ်ယပှၤဂီၢ်မုၢ် ဒီးယကကဲသုကစၢ်ခါန့ၣ် ကစၢ်ယွၤန့ၣ်ဘၣ်သးလၢအဝဲသ့ၣ်န့ၣ် ကသ့ၣ်ညါအီၤ ဂ့ၤဂ့ၤ လၢအမ့ၢ်ဝဲဒၣ်ကစၢ်တဂၤလၢမၤထူၣ်ဖျဲးအဝဲသ့ၣ်, ဒီးဖဲအဝဲသ့ၣ်မ့ၢ်သ့ၣ်ညါ ကစၢ်ယွၤတဂၤလၢမ့ၢ်ကစၢ်မၤထူၣ်ဖျဲးအဝဲသ့ၣ်ဒီး အဝဲသ့ၣ်န့ၣ်သးကအိၣ်လၢတၢ်စံးဘျုးစံးဖှိၣ်, ဖဲအဝဲသ့ၣ်သးအိၣ်ဝဲလၢတၢ်စံးဘျုးစံးဖှိၣ်ယွၤအခါန့ၣ် ကစၢ်ယွၤမ့ၢ်တဲ မ့ၢ်မၢလီၤအဝဲသ့ၣ်တမံၤမံၤန့ၣ် အဝဲသ့ၣ်ကမၤဝဲဒၣ် လၢတၢ်စံးဘျုးစံးဖှိၣ်အပူၤ, လၢတၢ်အဲၣ်ဆၢက့ၤအီၤအပူၤ. ဘၣ်မနုၤအဃိလဲၣ် ယွၤတဂၤမ့ၢ်ယွၤလၢ အဘၣ်သးရ့လိာ်သးဒီးနၤဒီးယၤ, ယွၤတဂၤလၢအဘၣ်သးရ့လိာ်သးနၤဒီးယၤဘူးဘူး, တမ့ၢ်လၢ မၤစၢၤဒၣ်ဝဲလီၤဒီးပာ်တီၢ်နၤ နကစၢ်လဲၤနကစၢ်ကျဲတမ့ၢ်ဘၣ်. ထီဘိန့ၣ် ဒ်သိးဒီးအဝဲဘၣ်သးကဲဝဲဒၣ်အံၣ်စရ့လးဖိကစၢ်အသိး, ဒ်သိးဒီးအဝဲဘၣ်သးလၢအံၣ်စရ့လးဖိကကဲဝဲဒၣ်အပှၤဂီၢ်မုၢ်အသိးန့ၣ်, နၤဒီးယၤခဲအံၤစ့ၢ်ကီးန့ၣ် အဝဲဘၣ်သးလၢ အဝဲဘၣ်သးကဲနၤဒီးယၤပကစၢ်စ့ၢ်ကီးလီၤ. အဝဲဘၣ်သးကဲဝဲဒၣ်, အဝဲဘၣ်သးလၢနကကဲဝဲဒၣ်အဖိအလံၤစ့ၢ်ကီးလီၤ. ဒီးဖဲမ့ၢ်ကွၢ်ဖဲန့ၣ် လၢ အဝဲဒၣ်တၢ်လံာ်စီဆှံ အလီၢ်လံၤတကတြူၢ်န့ၣ် က စၢ်ယွၤတၢ်မၤလိာ်, ပှၤထူၣ်ဖျဲးနၤလၢတၢ်ကုၢ်လီၢ်မ့ၢ်ဂ့ၤ, လၢတၢ်ဒဲးဘးမ့ၢ်ဂ့ၤ, ဒီးန့ၣ်ကဆိၣ်ဂ့ၤနၤ. ဒီးပမ့ၢ်ကွၢ်လၢလံာ်စီဆှံအသီတဖုစ့ၢ်ကီးန့ၣ်လီၤ. ကစၢ်ယွၤတုၤလၢကစၢ်ခရံာ်, ဒီးကစၢ်ယွၤတုၤလၢဟဲလီၤဒီးတူၢ်သံသးလၢ ကမၤထူၣ်ဖျဲးပှၤလၢတၢ်ဒဲးဘးပူၤဝံၤအလီၢ်ခံဒီး အဝဲဟ့ၣ်စ့ၢ်ကီးပှၤတၢ်စိကမီၤလၢပကမၤ, ပကအိၣ်မူတၢ်ဘၣ်အသး, ပကအိၣ်မူမၤပိာ်ထွဲအကလုၢ်ကထါ, ဒီးပဟ့ၣ်စ့ၢ်ကီးတၢ်စိကမီၤလၢပကမၤနၢၤတၢ်လ့ပစီသ့ၣ်တဖၣ်လီၤ. အဃိန့ၣ် ကစၢ်ယွၤတဂၤလၢ မ့ၢ်ကစၢ်ယွၤတဂၤလၢအဲၣ်ပှၤ ဒီးမ့ၢ်ကစၢ်ယွၤတဂၤလၢ ဘၣ်သးရ့သးဒီးပှၤဘူးဘူးလီၤ. တၢ်သံကွၢ်ဂၤလၢနၤဒီးယၤဟီန့ၣ်ဒီး မ့ၢ်ပဘၣ်သးရ့သးဒီးအီၤစ့ၢ်ကီး, ပမ့ၢ်တဘၣ်သးရ့သးဒီးအီၤဘၣ်ဟီဒီး မ့ၢ်ပသ့ၣ်ညါစ့ၢ်ကီး လၢအဝဲမ့ၢ်ကစၢ်တဂၤလၢ အမၤထူၣ်ဖျဲးပှၤတၢ်ဒဲးဘးပူၤ, လၢအဝဲမ့ၢ်ကစၢ်တဂၤလၢအဟ့ၣ်ပှၤတၢ်ဂံၢ်တၢ်ဘါလၢပကမၤနၢၤတၢ်လ့ပစီသ့ၣ်တဖၣ်, လၢအဝဲမ့ၢ်ကစၢ်တဂၤလၢမၤစၢၤပှၤသ့, လၢဟ့ၣ်ပှၤတၢ်အုၣ်ခီၣ်က့ၤသ့န့ၣ် မ့ၢ်ပသ့ၣ်ညါစ့ၢ်ကီးဘၣ်. ပမ့ၢ်တသ့ၣ်ညါဘၣ်ဒီး ပကမၤသ့ၣ်ညါက့ၤပသး. ဘၣ်မနုၤအဃိလဲၣ်, အဝဲမ့ၢ်ကစၢ်တဂၤလၢအဲၣ်ပှၤ, အဝဲမ့ၢ်ကစၢ်တဂၤလၢတ့လီၤပှၤ, အဝဲမ့ၢ်ကစၢ်တဂၤလၢ မၤထူၣ်ဖျဲးပှၤလၢတၢ်လ့ပစီပူၤ လၢတၢ်ဒဲးဘးပူၤသ့, ဒီးအဝဲမ့ၢ်ကစၢ်တဂၤလၢဟ့ၣ်ပှၤတၢ်အုၣ်ခီၣ်က့ၤ. အဃိပမ့ၢ်သ့ၣ်ညါကန့ၣ်ဒီး ပတရ့လိာ်သးဒီးအီၤဘၣ် ပအိၣ်ကဲဧါ. ခီဖျိန့ၣ် ပမ့ၢ်သ့ၣ်ညါအဝဲအဲၣ်ပှၤ, ပမ့ၢ်ဘၣ်သးအဲၣ်ဆၢက့ၤအီၤဒီး ပကရ့လိာ်သးဒီးအီၤလီၤ. ပမ့ၢ်ရ့လိာ်သးဒီးအီၤဒီး ပတၢ်ရ့လိာ်သးသ့ၣ်တဖၣ်န့ၣ် ကဂ့ၤထီၣ်ဝဲဒၣ်, ပတၢ်အဲၣ်လိာ်သးသ့ၣ်တဖၣ်န့ၣ် ကဒိၣ်ဝဲဒၣ်လီၤ. ဒ်သိးဒီးနီၢ်ဒီမိၢ်ဝၤအသိး, ပမ့ၢ်အဲၣ်လီၤပသး, ပမ့ၢ်ကတိၤတၢ်, ပမ့ၢ်သူဝဲဒၣ်ဆၢကတီၢ်ဒ်သိး, အန့ၣ်မးဒီး ပတၢ်အဲၣ်သ့ၣ်တဖၣ်ကဂ့ၤထီၣ်, ပတၢ်အဲၣ်သ့ၣ်တဖၣ်န့ၣ်ကအါလီၤ. ပမ့ၢ်တကတိၤသးတၢ်ဘၣ်, ပမ့ၢ်မၤလၢပကျိာ်, ပမ့ၢ်ဟးလၢပကျိာ်တဂၤတဂၤဒီး, ခီန့ၣ် ပတၢ်အဲၣ်သ့ၣ်တဖၣ်န့ၣ် ကလီၤစှၤဝဲ, ပတၢ်ဟံၣ်ဖိဃီဖိ ပတၢ်ရ့သးသ့ၣ်တဖၣ်န့ၣ် ကလီၤစှၤဝဲဒၣ်. အဃိန့ၣ် ဖဲအံၤန့ၣ်စ့ၢ်ကီးလီၤ, ကစၢ်ယွၤဘၣ်သးလၢ နၤဒီးယၤန့ၣ် ပတၢ်ရ့သးဒီးအီၤန့ၣ်ကဂ့ၤထီၣ်. ကစၢ်ယွၤဘၣ်သးဒုးသ့ၣ်ညါပှၤလၢ အအဲၣ်ပှၤ ဒီးဘၣ်သးရ့သးပှၤဘူးဘူးတံၢ်တံၢ်လီၤ. အဃိန့ၣ် တဂီၤညါအံၤ တနံၤညါအံၤန့ၣ် ကစၢ်ယွၤန့ၣ် ခီန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ မ့ၢ်ပရ့သးဒီးအီၤထဲလဲၣ်, မ့ၢ်ပဘၣ်သးရ့သးဒီးအီၤထဲလဲၣ်. အဃိနၤဒီးယၤစ့ၢ်ကီး ပကြၢးကွၢ်လၢပတၢ်အိၣ်မူ, ကစၢ်ယွၤလၢပတဲလၢပဘါအီၤတဂၤအံၤန့ၣ် မ့ၢ်ပသူတၢ်ဆၢကတီၢ်ဒီးအီၤထဲလဲၣ်, မ့ၢ်ပဖးအကလုၢ်ကထါထဲလဲၣ်, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤလိလံာ်စီဆှံမ့ၢ်ဂ့ၤ, ပသူအီၤသ့ထဲလဲၣ်, ပသူအီၤအါထဲလဲၣ်. မ့ၢ်ပသူတၢ်ဆၢကတီၢ်လၢအဂၤန့ၣ် အါမ့ၢ်ဒံးပတၢ်ရ့သးဒီးကစၢ်ယွၤဒံးဘၣ်. အဃိန့ၣ် ပက့ၤသံကွၢ်လၢပသးတဂၤတဂၤ, ပမ့ၢ်တၢ်ရ့လိာ်သးဒီးကစၢ်ယွၤမ့ၢ်တအါဘၣ်ဟီဒီး ပကမၤဂ့ၤထီၣ်က့ၤ, ပတၢ်ရ့လိာ်သးကစၢ်ယွၤမ့ၢ်ဂ့ၤဟီဒီး ပကမၤဂ့ၤထီၣ်မ့ၢ်ဒံး, ဒီးတကးဒံးဘၣ်န့ၣ် ပကတဲစ့ၢ်ကီးပှၤဂၤလၢ ကစၢ်ယွၤတဂၤအံၤလၢအမ့ၢ်ကစၢ်ယွၤလၢအဲၣ်ပှၤန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလၢဒိးန့ၢ်ကဒီးတၢ်ဆၢကတီၢ် ဒ်သိးဒီး ကဟ့ၣ်လီၤနီၤလီၤယွၤကလုၢ်ယွၤကထါ ခီဖျိအိၣ်ဘှံးနံၤတၢ်မၤလိန့ၣ်လီၤ. ယမူဒါလီၤဘၣ်လၢ Thursday မ့ၢ်ဝဲမုၢ်ယဲၢ်နံၤတၢ်မၤလိန့ၣ်လီၤ. အခိၣ်တီမ့ၢ်ဝဲ တၢ်အၢၣ်လီၤအီလီၤအသီ, လံာ်စီဆှံအဆၢအီၤဒီး ပကကွၢ်ဃီၤဖဲ ဝံယံးရမံယၤ 31 အဆၢဖိ 31 တုၤလၢ 33 န့ၣ်လီၤ. ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲဝဲလၢ ယကအၢၣ်လီၤအီလီၤတၢ်အသီဒီး အံၣ်စရ့လးအပှၤဟံၣ်ဖိ ဒီးယူဒၤအပှၤဟံၣ်ဖိလီၤ. 32 န့ၣ်, တမ့ၢ်ဘၣ်ဒ်တၢ်အၢၣ်လီၤအီလီၤ ယကအၢၣ်လီၤဒီးအပၢ်တဖၣ် ဖဲမုၢ်နံၤတဖၣ်လၢယဟံးဃာ်အစု ဒ်သိးယကဒုးဟးထီၣ်ကွံာ်အီၤလၢကီၢ်အဲၤကူပတူးအပူၤအသိးန့ၣ်ဘၣ်. တၢ်အၢၣ်လီၤအီလီၤန့ၣ် မ့ၢ်အမၤဟးဂီၤလီၤ, ဒီးယညိကွံာ်အီၤ, ယွၤစံးဝဲဒၣ်. 33, မ့မ့ၢ်အအံၤ မ့ၢ်တၢ်အၢၣ်လီၤအီလီၤလၢ ယကအၢၣ်လီၤအီလီၤဒီး အံၣ်စရ့လးအပှၤဟံၣ်ဖိ, ယကပာ်ယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးယကကဲထီၣ်အကစၢ်, ဒီးအဝဲသ့ၣ်တဖၣ်န့ၣ် ကကဲထီၣ်ယခ့ယပှၤလီၤ. လၢလံာ်စီဆှံအဆၢလၢယဖးတ့ၢ်တဖၣ်အကျါ တၢ်လၢပကဘၣ်ဃုနၢ်ပၢၢ်ဒုး အိၣ်ဝဲတနီၤဖိ ဖဲအံၤန့ၣ် တၢ်အၢၣ်လီၤအီလီၤအသီ, ဒီးပှၤအံၣ်စရ့လးဖိအပှၤဟံၣ်ဖိ, ဒီးပှၤယူဒၤဖိအပှၤဟံၣ်ဖိ, ဒီးလၢအဆၢဖိ 32 အလီၢ်ခံအီၤဒ်န့ၣ် လၢကလၤဝါကျိာ်အီၤဒ်န့ၣ် ပာ်ဖျါထီၣ်ဝဲဒၣ်လၢ Though I was a husband to them, ယကဲအဝၤသနာ်က့, အတၢ်ကတိၤတဖျၢၣ်အီၤဒ်န့ၣ် လၢလံာ်စီဆှံပှၤကညီအကျိာ်အပူၤအီၤဒ်တအိၣ်ဘၣ်. အခီပညီန့ၣ် ယွၤအဲၣ်ဒိးစံးဝဲဒၣ်လၢ ယကဲအဝၤ ယကဃုက့ၤယၤ အဝဲသ့ၣ်သနာ်က့န့ၣ် အဝဲသ့ၣ်မၤဟးဂီၤ အဝဲသ့ၣ်တၢ်အၢၣ်လီၤအီလီၤဒီးယၤမ့ၢ်နီၤ. လၢတၢ်န့ၣ်အဃိန့ၣ် ယပာ်တ့ၢ်အဝဲသ့ၣ်, ယွၤကပာ်တၢ်သိၣ်တၢ်သီလၢအသးကံၢ်ပူၤ, လၢကလၤဝါကျိာ်အီၤဒ်န့ၣ် သးကံၢ်ပူၤန့ၣ် mind, ဒီးကွဲးလၢအသးပူၤ, လၢကလၤဝါကျိာ်အီၤဒ်န့ၣ် heart, မ့ၢ်လၢကလၤဝါကျိာ်အီၤဒ် mind ဒီး heart မ့ၢ်နီၤ. မ့မ့ၢ်လၢပှၤကညီကျိာ်အီၤဒ်မၤသး လဲၤသးတပြၢဃီလီၤ. ယွၤကပာ်တၢ်သိၣ်တၢ်သီလၢအသးကံၢ်ပူၤ ဒီးကွဲးလၢအသးပူၤ, ဒီးအလီၢ်ခံကတၢၢ်တခါအီၤဒ်န့ၣ် ယွၤစံးဝဲဒၣ်လၢ ယကကဲအကစၢ်ဒီးအဝဲသ့ၣ်ကမ့ၢ်ယခ့ယကပှၤ. ဒီးလၢအမဲာ်ညါန့ၣ် ပမ့ၢ်ကွၢ်ဖဲဒၣ် ပမ့ၢ်ကွၢ်ဖဲပှၤအံၣ်စရ့လးဖိ ပှၤဟံၣ်ဖိဒီးပှၤယူဒၤဖိ အပှၤဟံၣ်ဖိ ပှၤသ့ၣ်တဖၣ်အံၤန့ၣ် အကဲဝဲဒၣ်မနုၤလဲၣ်. စီၤအၤဘြၤဟၣ်အချံအသၣ်န့ၣ် ပှၤကိးဝဲဒၣ်လၢပှၤဧ့ၤဘြံၤဖိ, ဒီးစီၤအၤဘြၤဟၣ်အဖိခွါန့ၣ် စီၤအံၤစဲး, စီၤအံၤစဲးအဖိခွါန့ၣ် စီၤယၤကိာ်, ဖဲစီၤယၤကိာ်ကနိးလိာ်သးဒီးယွၤအခါန့ၣ်န့ၣ် ယွၤတဲဝဲဒၣ်လၢ ပှၤတဘၣ်ကိးနမံၤလၢစီၤယၤကိာ်လၢၤဘၣ်, ယကဆီတလဲနမံၤလၢအံၣ်စရ့လး. လၢတၢ်န့ၣ်အဃိန့ၣ် ပှၤအံၣ်စရ့လးဖိ လဲၤကဲကုၢ်လၢကီၢ်အဲၤကူပတူးပူၤ ပှၤသ့ၣ်ညါဝဲလၢပှၤအံၣ်စရ့လးဖိ, ဒီးပှၤယူဒၤဖိအီၤဒ်န့ၣ် လၢအံၣ်စရ့လးအကျါန့ၣ် ပာ်ဝဲဒၣ်ဒီးယူဒၤန့ၣ်ဧါနီၤ. အဃိန့ၣ် တၢ်ကတိၤသရၢန့ၣ်အီၤ အကဲဝဲဒၣ်စီၤအၤဘြၤဟၣ်အချံအသၣ်တခါဃီလီၤမ့ၢ်နီၤ. ပကကွၢ်ဃီၤဖဲဒ်တၢ်မၤလိအခိၣ်တီပာ်ဖျါဝဲအသိး ပကကွၢ်ဃီၤအါဒၣ်လၢတၢ်အၢၣ်လီၤအီလီၤအသီန့ၣ်လီၤမ့ၢ်နီၤ. တၢ်ကတိၤတၢ်အၢၣ်လီၤအီလီၤအသီတဖျၢၣ်အံၤန့ၣ် လံာ်စီဆှံ အလီၢ်လံၤတကတြူၢ်အကျါ ဘၣ်တၢ်ယၢၤထီၣ်အီၤအဆိကတၢၢ်ဖဲအံၤန့ၣ်လီၤမ့ၢ်နီၤ. တၢ်ဆၢကတီၢ်ဒ်ဖဲပှၤအံၣ်စရ့လးဖိသ့ၣ်တဖၣ် ဟးက့ၤကဒါက့ၤလၢ ဘၣ်တၢ်ကဲကုၢ်လၢကီၢ်ဘၤဘူလိၣ်အခါန့ၣ်လီၤ. ဒီးတဲတၢ်ဂ့ၢ်ဘၣ်ဃးလၢ ပှၤအံၣ်စရ့လးဖိသ့ၣ်တဖၣ် မ့ၢ်ဒိကနၣ်ယွၤကလုၢ်ယွၤကထါန့ၣ်ဒီး ကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤဆိၣ်ဝါန့ၣ်လီၤမ့ၢ်နီၤ. ယွၤကမၤတၢ်အၢၣ်လီၤအီလီၤအသီ, ဘၣ်မနုၤအဃိယွၤကဘၣ်မၤတၢ်အၢၣ်လီၤအီလီၤအသီလဲၣ်. ယွၤအတၢ်အၢၣ်လီၤအီလီၤန့ၣ် ဟးဂီၤဃီဧါ. ပမ့ၢ်ကွၢ်ဃီၤဖဲဝံယၡါယၤ 24 ဆၢဖိ 5 န့ၣ် ယကဖးယဲဖဲဖဲအံၤ, ဒီးထံဧိၤကီၢ်ဧိၤန့ၣ် ဘၣ်အၢလၢပှၤအိၣ်ဝဲဆိးဝဲလၢအပူၤတဖၣ်အဖီလာ်လီၤ. အဂ့ၢ်ဒ်အံၤ, ပှၤလုၢ်သ့ၣ်ခါပတာ်တၢ်သိၣ်တၢ်သီ, လဲလိာ်တၢ်မၤလိာ်, မၤဟးဂီၤတၢ်အၢၣ်လီၤအီလီၤအထူအယိာ်လီၤ. ဖဲယွၤအၢၣ်လီၤအီလီၤတၢ်ဒီးပှၤအံၣ်စရ့လးဖိအခါန့ၣ်န့ၣ် ယွၤအၢၣ်လီၤအီလီၤဝဲဒၣ်လၢအထူအယိာ်အဂီၢ်လီၤ. အခီပညီန့ၣ် ဟးဂီၤတသ့ဘၣ်မ့ၢ်နီၤ. ဘၣ်ဆၣ်သနာ်က့ ဖဲဖဲအံၤန့ၣ် ဖျါဝဲဒၣ်လၢပှၤကညီသ့ၣ်တဖၣ်လုၢ်သ့ၣ်ခါပတာ် ယွၤတၢ်အၢၣ်လီၤအီလီၤ, လဲလိာ်ဝဲဒၣ်ယွၤတၢ်မၤလိာ်, ယွၤအတၢ်အၢၣ်လီၤအီလီၤန့ၣ် ဟးဂီၤတသ့ဘၣ်. မ့ၢ်ဒၣ်လၢပှၤကညီတၢ်အၢၣ်လီၤအီလီၤတကပၤလီၤမ့ၢ်နီၤ. ဒီးပမ့ၢ်ကွၢ်ဃီၤဖဲဝံယံးရမံယၤ 31 ဆၢဖိ 33, ဒီးပမ့ၢ်ထိၣ်သတြီၤဒီးခံမိၤၡ့ အခိၣ် 6 ဆၢဖိ 7 န့ၣ် ပထံၣ်တၢ်ကတိၤမနုၤလဲၣ် လၢအလီၤဂာ်လိာ်သးန့ၣ် ပမ့ၢ်ကွၢ်ဃီၤဖဲခံမိၤၡ့အခိၣ် 6 ဆၢဖိ 7 အီၤဒ်န့ၣ်, ယကကဲထီၣ်ကစၢ်လၢသုဂီၢ်, ဒီးသုကသ့ၣ်ညါလၢယမ့ၢ်ယွၤသုကစၢ်လီၤ. ဖဲဖဲအံၤန့ၣ် ယွၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူးပူၤ လၢကုၢ်အလီၢ်မ့ၢ်နီၤ. ပှၤအံၣ်စရ့လးဖိသ့ၣ်တဖၣ်ဒီဒူၣ်လီၤ. အဝဲသ့ၣ်ကဲဝဲဒၣ်ကုၢ်ဝဲဒၣ်န့ၣ် အနံၣ် 400 ဘျဲၣ်ညါ, ဒီးဖဲယွၤထုးထီၣ်ဝဲဒၣ်ပှၤအံၣ်စရ့လးလၢကီၢ်အဲၤကူပတူးအခါန့ၣ်န့ၣ်, ပှၤလၢ ဂံၢ်ဆူၣ်ဘါဆူၣ်ဒုးတၢ်သ့မ့ၢ်နီၤ, နံၣ် 20 ဆူအဖီခိၣ်န့ၣ် အိၣ်ဒၣ်ဃုကလီၤ. ပမ့ၢ်ဒွးဒီး ဖိဒံဖိသၣ်သူၣ်ကံၢ်သးပှၢ်ဒုးအိၣ်ဒီဒူၣ်လီၤမ့ၢ်နီၤ. ပှၤတကလုာ်လၢအိၣ်ကဲဝဲဒၣ်ကုၢ်လၢကီၢ်တဘ့ၣ်အဖီလာ် ကဟးထီၣ်ဝဲခဲလၢာ်ခဲဆ့ဒ်န့ၣ်တသ့ဘၣ်, တညီဘၣ်. ဘၣ်ဆၣ်သနာ်က့ ယွၤအဲၣ်ဒိးတဲဝဲဒၣ်ဒ်လဲၣ်ဃီလဲၣ်န့ၣ်, ယမ့ၢ်သုကစၢ်, ပှၤအါဂၤကထံၣ်ဝဲဒၣ်လၢ ယမ့ၢ်သုကစၢ်, ဒီးသုကမ့ၢ်ယၤလီၤ. လၢတၢ်န့ၣ်အဃိန့ၣ် ယကထုးသုလၢကုၢ်လီၤ. ဖဲဖဲအံၤန့ၣ် ယွၤပာ်ဖျါဝဲဒၣ်အစိကမီၤ, ဒီးယွၤကိးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ယွၤန့ၣ်အကဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အကစၢ်, ဒီးပှၤအံၣ်စရ့လးဖိသ့ၣ်တဖၣ်အီၤဒ်န့ၣ် ထံၣ်ဝဲဒၣ်ယွၤလၢ ကဲဝဲဒၣ်အဝဲသ့ၣ်အကစၢ်လီၤမ့ၢ်နီၤ. ပမ့ၢ်ကွၢ်ဃီၤဖဲဝံယံးရမံယၤ 31 ဒီး 34 အဆၢဖိ 34 မ့ၢ်နီၤ, ဒီးပကက့ၤထိၣ်သတြီၤကဒါက့ၤဒီး ယိၤဟၣ်ခိၣ် 17 ဆၢဖိ 3, လံာ်စီဆှံခံဆၢအံၤန့ၣ် ဘျးဆဲးလိာ်သးဒ်လဲၣ်ဃီလဲၣ်. ပမ့ၢ်ကွၢ်လၢယံးရမံယၤ 31 ဆၢဖိ 34 အီၤဒ်န့ၣ်, ဒီးတသိၣ်လိလၢၤဘၣ်တဂၤပှၤလၢအဃၢၤ, တဂၤဒီးတဂၤအဒီပုၢ်ဝဲၢ်, ဒီးစံး, သ့ၣ်ညါယွၤတက့ၢ်န့ၣ်ဘၣ်. အဂ့ၢ်ဒ်အံၤ, ပှၤကသ့ၣ်ညါယၤခဲလၢာ်လၢအစံးပၢၢ်လၢအဒိၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, ယကပျၢ်အတၢ်ကမၣ်, ဒီးယတသ့ၣ်နီၣ်ထီၣ်က့ၤလၢၤဘၣ်အတၢ်ဒဲးဘးန့ၣ်ဘၣ်. ကွၢ်ဃီၤလၢ ယိၤဟၣ်ခိၣ် 17 ဆၢဖိ 3 န့ၣ်မ့ၢ် စံးဝဲဒၣ်ဒ်လဲၣ်န့ၣ်, ဒီးတၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ဖဲဖဲန့ၣ် အကဲဝဲဒၣ်ကစၢ်ယ့ၣ်ၡူးခရံာ်အတၢ်ထုကဖၣ်မ့ၢ်နီၤ. တၢ်ကတိၤလၢအဘျးဆဲးလိာ်သးဖဲဖဲအီၤဒ်န့ၣ်, ပှၤအါဂၤကသ့ၣ်ညါ ယွၤလၢအမ့ၢ်ဝဲဒၣ်ယွၤန့ၣ်လီၤ. ပတလိၣ်တဲပှၤအဂၤလၢသုကဘၣ်သ့ၣ်ညါယွၤဘၣ်. အခီပညီန့ၣ် ပှၤကသ့ၣ်ညါယွၤန့ၣ် အကဲဝဲဒၣ်ယွၤလၢအမ့ၢ်အတီတဂၤန့ၣ်လီၤမ့ၢ်နီၤ. ဒီးပကသ့ၣ်ညါယွၤဒ်လဲၣ်ဃီလဲၣ်, ခီဖျိလၢကစၢ်ယ့ၣ်ၡူးခရံာ်န့ၣ်လီၤမ့ၢ်နီၤ. ကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢပဂီၢ်, ဒီးပှၤသ့ၣ်ညါဝဲဒၣ်လၢယွၤအဲၣ်ပှၤဟီၣ်ခိၣ်ဖိ, ဒီးကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢပဂီၢ်, ဒီးပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်ဒီး ပကန့ၢ်ဘၣ်တၢ်မူထူယိာ်န့ၣ်လီၤ. ယွၤကပျၢ်က့ၤပတၢ်ကမၣ်မ့ၢ်နီၤ. အခီပညီန့ၣ် ပှၤတဂၤလၢ်လၢ်လၢနာ်ကစၢ်ယ့ၣ်ၡူးခရံာ်န့ၣ် ယွၤကပျၢ်ဝဲဒၣ်အဝဲသ့ၣ်တၢ်ကမၣ်ဒီးကတူၢ်လိာ်ဝဲဒၣ် ဒ်အမ့ၢ်ဝဲဒၣ်ယွၤဖိမုၣ်ဖိခွါအသိးန့ၣ်လီၤ. အခီပညီန့ၣ် ပှၤကိးဂၤဒဲးကသ့ၣ်ညါယွၤ, ဒီးပှၤကိးဂၤဒဲးန့ၣ် ကကဲဝဲဒၣ်ယွၤဖိမုၣ်ဖိခွါလီၤမ့ၢ်နီၤ. ဒီးပကလဲၤဒီးခါဆူညါတစဲးဖိန့ၣ် ဘၣ်မနုၤအဃိ ပလူၤမၤပိာ်ထွဲယွၤအတၢ်သိၣ်တၢ်သီ ဒီးအတၢ်ဘၣ်သးသ့ၣ်တဖၣ်န့ၣ်လဲၣ်. ခီဖျိလၢယွၤပာ်ဖျါထီၣ်အတၢ်အဲၣ်ခီဖျိကစၢ်ယ့ၣ်ၡူးခရံာ်အဃိန့ၣ်ဒီး ပသ့ၣ်ညါဘၣ်ယွၤအတၢ်အဲၣ်တၢ်ကွံဒိၣ်ဒိၣ်လၢပဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပပာ်ဖျါထီၣ်ပတၢ်အဲၣ်ဆၢက့ၤယွၤခီဖျိလၢပဒိကနၣ်အကလုၢ်ကထါန့ၣ်လီၤမ့ၢ်နီၤ. တမ့ၢ်လၢ ပလူၤမၤပိာ်ထွဲတၢ်သိၣ်တၢ်သီ ပကနၣ်ယွၤကလုၢ်ယွၤကထါ ဒ်သိးဒီးပကန့ၢ်ဘၣ်အဘျုးအဖှိၣ် ဒီးတၢ်ပျၢ်တၢ်ကမၣ်တမ့ၢ်ဘၣ်. ခီဖျိလၢပအဲၣ်ဒီးပနၢ်ပၢၢ်တၢ်အဲၣ်အဃိန့ၣ်ဒီး ပဒိကနၣ်အကလုၢ်လီၤမ့ၢ်နီၤ. လၢတၢ်မၤလိတနံၤညါအံၤအဂီၢ်ဒီး တၢ်သံကွၢ်အိၣ်ဝဲဒၣ်တဆၢတနီၤဖိ, ဒီးယကပာ်ဖျါထီၣ်ဖဲဖဲအံၤ, ဒီးပကက့ၤဆိကမိၣ်ထံက့ၤ, ဒီးပကက့ၤမၤလိအါထီၣ် လၢပနီၢ်ကစၢ်ဒၣ်ဝဲ တၢ်အိၣ်ဖှိၣ်အပူၤမ့ၢ်နီၤ. တၢတထံၣ်န့ၣ် တၢ်ကွဲးလီၤတၢ်သိၣ်တၢ်သီလၢပသးပူၤ အတၢ်ထံၣ်အံၤန့ၣ် နနၢ်ပၢၢ်အီၤဒ်လဲၣ်. ခဲခဲအံၤန့ၣ် ယွၤကကွဲးလီၤတၢ်သိၣ်တၢ်သီလၢပသးကံၢ်ပူၤတမ့ၢ်ဧါနီၤ. ဒ်သိးဒီး ယံးရမံယၤ 31 အဆၢဖိ 31 တုၤလၢ 33 ပာ်ဖျါထီၣ်ဝဲဒၣ်အသိးန့ၣ်, မုၢ်ကအိၣ်ဝဲတနံၤ အခီပညီန့ၣ် ယကကွဲးလီၤ ယတၢ်သိၣ်တၢ်သီလၢနသုသးကံၢ်ပူၤ ဒီးလၢနသုသးပူၤ ယတၢ်အၢၣ်လီၤအီလီၤမ့ၢ်နီၤ. Covenant ကျိာ်ကိးဝဲဒၣ်လၢ covenant လၢနသုသးပူၤလီၤ. ဘၣ်မနုၤအဃိယွၤသူဝဲဒၣ်တၢ်ကတိၤတခါအံၤန့ၣ်လဲၣ်. ပနၢ်ပၢၢ်အီၤဒ်လဲၣ်ဃီလဲၣ်, နနၢ်ပၢၢ်အီၤဒ်လဲၣ်ဃီလဲၣ်. ဒီးခံထံၣ်တထံၣ်န့ၣ် တၢ်သိၣ်တၢ်သီတခါအံၤ မ့ၢ်ပကဘၣ်နၢ်ပၢၢ်အီၤလၢ individual နီၢ်ကစၢ်တဂၤဒၣ်ဝဲအဂီၢ်ဧါ. ခီပညီန့ၣ် တၢ်အၢၣ်လီၤအီလီၤအသီ, ဒီးယွၤတၢ်အၢၣ်လီၤအီလီၤလၢ အပာ်ဖျါထီၣ်ဝဲဖဲဖဲအံၤန့ၣ် ကအိၣ်လၢပသးကံၢ်ပူၤတမ့ၢ်ဧါနီၤ. ခီပညီန့ၣ် ကအိၣ်လၢကသးအံၤသးကံၢ်ပူၤဒီး မ့ၢ်အဒ်သိးလိာ်သးလၢအအိၣ်လၢနသးကံၢ်ပူၤဧါ. မ့မ့ၢ်ဒ်န့ၣ်ဒီး အကဲဝဲဒၣ်မနုၤလဲၣ်. က့ၤဆိကမိၣ်ကဒါက့ၤ, မ့မ့ၢ်လၢယဂီၢ်အီၤဒ်န့ၣ် ယွၤကလုၢ်ယွၤကထါ အတၢ်ဘၣ်သး အတၢ်သိၣ်တၢ်သီဒီး အိၣ်ဒၣ်အတၢ်လီၤ, အိၣ်ဒၣ်လီၤထူလီၤယိာ်လီၤ, ဆီတလဲသးတသ့ဘၣ်. လၢယဂီၢ်တခီဒ်န့ၣ် ယမ့ၢ်လီၤတိၢ်, ယမ့ၢ်တဒိကနၣ်ယွၤကလုၢ်ယွၤကထါ, ယမ့ၢ်ဟးယံၤဒီးယွၤန့ၣ်ဒီး ယကဘၣ်ဟးက့ၤကဒါက့ၤဆူယွၤအအိၣ်, ဒီးမၤသီထီၣ်က့ၤ ယတၢ်အၢၣ်လီၤအီလီၤဒီးယွၤန့ၣ်လီၤ. ယနာ်ယဲဒ်န့ၣ်လီၤ. တၢ်ဘျုးဖးဒိၣ်, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ဂ့ၤဒိၣ်မးလီၤ. တနွံညါပထံၣ်ဘၣ်ဖဲဖဲ ယွၤမၤတၢ်အၢၣ်လီၤဒီးအပျဲၢ်အဘီၣ်စီၤမိၤၡ့, စီၤနိအၤ, ဒီးစီၤအၤဘြၤဟၣ်, ဒီးပထံၣ်ဘၣ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အတဟးဂီၤဘၣ်, အဝဲတီဒီးအဖိလံၤသ့ၣ်တဖၣ်လီၤ. အဃိန့ၣ် ပှၤမ့ၢ်တီဒီးအီၤန့ၣ် အဝဲသ့ၣ်တဖၣ်န့ၣ် ကပူၤဖျဲးဝဲဒၣ်လီၤမ့ၢ်နီၤ. အဃိန့ၣ် ယွၤကိးပှဲၤဒၣ်နၤသ့ၣ်တဖၣ် တနံၤညါအံၤ ပကအိၣ်တီဒီးအီၤလၢပတၢ်အိၣ်မူပူၤကိးမုၢ်နံၤမုၢ်နၤဒဲး တုၤတၢ်ကတၢၢ်တစုမ့ၢ်နီၤ. လၢတၢ်န့ၣ်အဃိကွဲမုာ်ကဒီးသု, ဒီးလၢခံခီတနွံပတၢ်မၤလိ သၢနံၤတနွံမ့ၢ်နီၤ, အခိၣ်တီန့ၣ်မ့ၢ်ဝဲဒၣ် ဒူၣ်ဖိထၢဖိလၢအလီၤစၢၤဆူညါခဲလၢာ်တဖၣ် လၢပဝဲဒၣ်နၤသ့ၣ်တဖၣ် ပကမၤလိတၢ်အါထီၣ်ခါဆူညါမ့ၢ်နီၤ. အဃိန့ၣ်ကွဲမုာ်ဘၣ်သုလီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲး.